နၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, ပှၤတမူတကိး တနံၤညါအံၤ ယတိၢ်ဒီးတၢ်ကစီၣ်တခါကဒီးလံနီၤ လၢအဘၣ်ဃးဒီးကလံၤကလီ လီၣ်ဖျးသံဘၣ်ကညီ ကဲထီၣ်အသးကဒီးလံ. တၢ်ဂ့ၢ်တၢ်ကျိၤတခါအံၤန့ၣ် ကဲထီၣ်အသးလၢ ကီၢ်ရ့ၣ် အူဒွန်ထါနံၤ တမူတကိးသ့ၣ် လီၤပျံၤလီၤဖုးဒိၣ်မး ခဲခဲအံၤန့ၣ် တမူတကိးသ့ၣ် နုာ်ဃီၤဆူတၢ်စူၤခါလံ, မူခိၣ်မ့ၢ်စူၤ ကလံၤမ့ၢ်ဟဲ လီမ့ၢ်သီၣ်မ့ၢ်သဲန့ၣ် မ့ၢ်သ့မ့ၢ်ဘၣ်န့ၣ် အိၣ်အီၤလၢ နဒၢးနလီၢ် ဟးထီၣ်လၢတၢ်ချၢနီတစဲးတဂ့ၤ. တၢ်ကစီၣ်တခါအံၤန့ၣ် အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢ ပၢၤကီၢ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်နီၤ ပှၤတဲပၠးဘၣ်အီၤန့ၣ် ပၢၤကီၢ်ဧၢ ခဲခဲအံၤန့ၣ် လၢခီၣ်ဘ့ၣ်ပူၤန့ၣ် ပှၤသံဝဲဒၣ်တဂၤ, ပှၤတဂၤန့ၣ် လီၣ်ဖျးသံဝဲဒၣ်, တုၤလၢပၢၤကီၢ်ဒိးန့ၢ်ဘၣ်တၢ်ကစီၣ်ကန့ၣ်ဘျီန့ၣ် ပၢၤကီၢ်န့ၣ် ကရီလဲၤနုာ်လီၤကွၢ်ဝဲဒၣ်တၢ်အိၣ်သးထံၣ်ဃီဃီလီၤ. လဲၤကွဲလီၤဝဲဒၣ်အသးလၢကသံၣ်သရၣ်ဒီး ကူၣ်ဖး လဲၤကွၢ်ဝဲဒၣ် တၢ်အိၣ်သး ဒီးလဲၤတုၤဝံၤလီၤန့ၣ်ဒီးထံၣ်ဝဲဒၣ်ပှၤသံဝဲဒၣ်တဂၤ အမံၤလၢ အီအနိ အိၣ်ဝဲဒၣ် 57 နံၣ်. အီအနိတဂၤန့ၣ်ဒီး အဝၤန့ၣ်တဲဝဲဒၣ်မး တၢ်တနံၤညါအံၤန့ၣ် တဲဝဲဒၣ် လီၤသီၣ်လီၤသဲတၢ်အၢၣ်ထီၣ်, လီၤပျံၤလီၤဖုးဒိၣ်မး, မူခိၣ်တစူၤယဲ, သးမါန့ၣ်ဒီး အဝဲတဲသးလၢ သးကလဲၤကွၢ်က့ၤသးဘုထံၣ်တဲဝဲဒၣ်, ဘၣ်ဆၣ်သနာ်က့သးတြီမး သးတဲအီၤလၢလဲၤတဂ့ၤ နမ့ၢ်လဲၤန့ၣ် ခဲကီးန့ၣ် နကဘၣ်တၢ်တမံၤမံၤဧါ ခဲကီးန့ၣ် လီၢ်ကဖျးသံနၤ ခဲကီးန့ၣ် မ့ၢ်မူခိၣ်စူၤဒိၣ်တလဲကီး မ့ၢ်နကဆိးက့ဧါ ကန့ၣ်မး, အမါန့ၣ်တဲဝဲဒၣ်သးကလဲၤနထံၣ်ဖိလီၤ, จะไปแป๊บเดียวแล้วก็กลับมา ဒီးအမါန့ၣ်တဲကဒီးဝဲဒၣ်လၢတချုးလၢအလဲၤဘၣ်န့ၣ်, နအိၣ်လၢဒၢးန့ၣ် ကွၢ်ထွဲနဖိမ့ၢ်မုာ်နီၢ်, ဒီးကျီၢ်ပနၢ်သ့ၣ်တဖၣ်န့ၣ် ကွၢ်ထွဲအီၤမ့ၢ်မုာ်နီၢ်, သးကလဲၤတထံၣ်ဖိလီၤ ဝံၤလီၤန့ၣ် သးဟဲက့ၤလီၤ. ဒီးဖဲန့ၣ်ဝံၤဒီး တၢ်ပိာ်ခွါတဂၤန့ၣ် တဲဝဲဒၣ်လၢ အဝဲန့ၣ်မ့ၢ်ဝဲဒၣ်တၢ်ကတိၤလၢခံကတၢၢ်, ဒီးဖဲန့ၣ်ဝံၤအလီၢ်ခံန့ၣ်ဒီး သးဒီးသးမါန့ၣ်ဒီး ဘၣ်လီၤဖးလီၤသးတစိၤသးန့ၣ်လီၤ. ပှၤလီၤသးကညီၤဒိၣ်မးတမူတကိးသ့ၣ် တၢ်ကစီၣ်န့ၣ်တဲကဒီးဝဲဒၣ်လၢတၢ်ပိာ်ခွါတဂၤအံၤ, ဖဲလၢအမါလဲၤကွၢ်ဝဲဒၣ်ဘုအခါန့ၣ်ဒီး အမါန့ၣ်အတၢ်လဲၤယံာ်တလၢနၤ, အတၢ်လဲၤယံာ်တလၢ ဝံၤလီၤန့ၣ်ဒီး အနၢ်ဟူဝဲဒၣ်လၢလီၤသီၣ်တထံၣ်လီၤ ဖျးလီၤတၢ်န့ၣ်သီၣ်ကျါယံၤန့ၣ်, လီၤဖျးတၢ်သီၣ်ဝံၤလီၤဒီး အမါအတၢ်ဂီၤလၢအပာ်ထီၣ်ဝဲဒၣ်လၢတၢ်ဖီခိၣ်န့ၣ်ဒီး အတၢ်လီၤတဲာ် တဲဝဲဒၣ်လၢအပူၤကွံာ်န့ၣ်ဒီး ပဟဲအိၣ်တၢ်န့ၣ် န့ၣ်တဘျုးနံၣ်လံ လၢခီၣ်ဘ့ၣ်ပူၤန့ၣ်, အဝဲဒၣ် သးမါတၢ်ဂီၤန့ၣ် တလီၤတဲာ်နီတဘျီဘၣ်, ဘၣ်ဆၣ်သနာ်က့တၢ်တဘိညါလီၤတဲာ်, မ့မ့ၢ်လၢယိၤ အိၣ်လၢဖၣ်အံသးတကပၤန့ၣ်ဒီး အသုတၢ်စူၢ်တၢ်နာ်န့ၣ် တဲဝဲဒၣ်လၢ တၢ်လၢတၢ်ဂီၤလီၤတဲာ်ယါအံၤန့ၣ် အမ့ၢ်တၢ်ဂ့ၢ်လၢအတဂ့ၤဘၣ်, အသုန့ၣ်စူၢ်နာ်ဝဲဒၣ်ယကန့ၣ် ဒီးအမါန့ၣ်လဲၤယံၤတလၢ ဝံၤလီၤန့ၣ်ဒီး အဝဲတဲလိာ်ကွဲဝဲဒၣ်ဒီးအဖိန့ၣ်မး တဲဝဲဒၣ်နမိၢ်တဂၤအံၤမ့ၢ် အလဲၤအီဘံအဃိ အတဟဲက့ၤနီတဘျီလၢၤ, ဖဲန့ၣ်အခါန့ၣ်ဒီး အဝဲတဆိကမိၣ်တၢ်နီတမံၤဒံးဘၣ် တၢ်ကစီၣ်န့ၣ်တဲဝဲဒၣ်, ဘၣ်ဆၣ်သနာ်က့ လၢမုၢ်ဟါလီၤဝံၤလီၤန့ၣ်ဒီး အပုၢ် အတၢ်ဟဲက့ၤ တဲပၠးဘၣ်အီၤ, အတၢ်ဟဲစံၣ်တဲပၠးဘၣ်အီၤမး, နမါန့ၣ် လီၤဖျးသံဝဲဒၣ်လၢခီၣ်ဘ့ၣ်ပူၤန့ၣ် ပှၤတဲဝဲဒၣ် သးနၢ်ဟူလီၤန့ၣ် ပှၤဘၣ်ဒိသးသူၣ်သးသး, တၢ်မၤတပ့ၢ်နီတစဲးဘၣ်, တၢ်လၢသးတဆိကမိၣ်ဘၣ်န့ၣ် အဝဲကဲထီၣ်အသး သးဘၣ်ဒိ, တၢ်ကစီၣ်န့ၣ်တဲဝဲဒၣ်လၢဟီၣ်, ဟီၣ်တပှၢ်တၢၢ်လီၤ. တမူတကိးသ့ၣ်, အဝဲန့ၣ်မ့ၢ် တၢ်ဒုးပလီၢ်တခါကဒီးလံ. မူခိၣ်မ့ၢ်စူၤကလံၤမ့ၢ်ဟဲန့ၣ်ဒီး မၤဘူးနီတစဲးတဂ့ၤ. မ့မ့ၢ်လၢတၢ်ပိာ်မုၣ်တဂၤန့ၣ် အီနနိအကၠိၣ်န့ၣ်ဒီး ပကတဲဒ်လဲၣ်, ယိၤလၢဖၣ်အံသးတကပၤန့ၣ်န့ၣ် အဝဲအိၣ်ဒီးတၢ်စူၢ်တၢ်နာ်တခါလၢတဲဝဲဒၣ် ပှၤကညီလၢ လီမ့ၢ်ဖျးသံ, ပှၤကညီလၢမီတကါမ့ၢ်ဘျၢၣ်, ပှၤကညီလၢမ့ၢ်စဲၣ်လီၤကီးသ့ၣ်တဖၣ်န့ၣ်န့ၣ် အဝဲဒၣ် အမ့ၢ်သံန့ၣ် ပတကုၢ်ထီၣ်အီၤတဘျီဃီဃီဘၣ်. ပကဘၣ်ခူၣ်လီၤအီၤပာ်စၢၤ 3 နံၣ်တုၤလၢ 5 နံၣ်မ့ၢ်ပှဲၤထီၣ်မး, ပှၤကထုးထီၣ်ဝဲလၢတၢ်ချၢ, ဝံၤဘျီန့ၣ်ဒီး ပှၤကကုၢ်ထီၣ်ကွံာ်ဝဲဒၣ်လၢခံ, ကန့ၣ်, အဝဲန့ၣ်မ့ၢ်တၢ်ကစီၣ်ကူၣ်ကီးလၢမုၢ်တနၤညါအံၤ တၢ်ဘျုး.